ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါယအိၣ်ဒီးတၢ်ကစီၣ်လီၤတိၢ်လီၤဆီတခါ, အနီၢ်ကီၢ်ဒုးတမ့ၢ်တၢ်ကစီၣ်တထံၣ်ဃီဘၣ်နီၤ, ကဲဝဲဒၣ်တၢ်ဂ့ၢ်တၢ်ကျိၤတခါနီၤ လၢယဆိကမိၣ်သးလၢတံၤသကိး တံၤသကိးပိာ်ခွါသ့ၣ်တဖၣ် သုကအဲၣ်ဒိးသ့ၣ်ညါကစီဒီဒၣ်ခီနီၤ. တၢ်ဂ့ၢ်တၢ်ကျိၤဝဲအံၤကလဲၤလီၤဂာ်လိာ်သးလၢညါဒ်သိးဒီး အဝဲဒၣ်ဃိးဘီၣ်ထံအတၢ်ဂ့ၢ်နီၤ, ဝံၤဘျီန့ၣ်ဒီး ကလဲၤလီၤဂာ်လိာ်သးမ့ၢ်နီၤ, ကဲဝဲဒၣ်ကသံၣ်ကသီဒ်န့ၣ်လီၤနီၤ. ယဆိကမိၣ်သးလၢတံၤသကိးပိာ်ခွါ ထဲအပိာ်ခွါလီၤနီၤ, ယဆိကမိၣ်ပိာ်မုၣ်န့ၣ်ဒုးဘၣ်ဒီး တစိတ်ဝင်စားဝဲဒၣ်တဒိၣ်ဘၣ် ယဆိကမိၣ်ယါန့ၣ်မ့ၢ်နီၤ. အဝဲဒၣ်တၢ်ကွဲးတခါအံၤန့ၣ်နီၤ ယဟံးန့ၢ်ဝဲဒၣ်လၢ snow.com အဝဲကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ဖဲ 9 6 2021 နီၤ, တဲဝဲဒၣ်လၢယိၤကျိာ်ဒ်အံၤနီၤ, ฮือฮา คุณตาวัย 66 บอกสูตรยาบำรุงปึงปัง มีเมียมากว่า 20 คน ลูกคนเล็ก 2 ขวบ နီၤ, တဲဝဲဒၣ်လၢဖါတံၢ်ဖုသးပှၢ်တဂၤနီၤ အသးအိၣ်ဝဲဒၣ် 66 နံၣ်လံ တဲဝဲနီၤ, အသးအိၣ် 66 နံၣ်လံန့ၣ် တဲဝဲဒၣ်ဖုသးပှၢ်တဂၤအံၤန့ၣ်နီၤ, တၢ်ယိၤကိးဝဲဒၣ်လၢဖုသးပှၢ်အဃိဒီး ယဘၣ်ကိးလၢဖုသးပှၢ်လီၤနီၤ, နီၢ်ကီၢ်န့ၣ် ကဘၣ်မ့ၢ်ပတံၢ်အပတီၢ်လီၤနီၤ. အဝဲဒၣ်ဖုသးပှၢ်တဂၤန့ၣ် ဟဲတဲပျးဝဲဒၣ်ကသံၣ်တၢ်ခူသူၣ်တခါနီၤ လၢတဲဝဲဒၣ် တစိဃိးဘီၣ်ထံဘၣ်နီၤ, တၢ်ဂ့ၢ်အဝဲဒၣ်ကသံၣ်တခါအံၤန့ၣ်နီၤ, ဒီးဖုပှၢ်ဝဲအံၤန့ၣ် တဲဝဲဒၣ်လၢအပူၤကွံာ်န့ၣ် အမါအိၣ်တ့ၢ်လံအဂၤ 20 လံ အမါအိၣ်ဂၤ 20 လံဒီး ခါခါအံၤန့ၣ် တဲဝဲဒၣ်နီၤ အဖိနီၢ်ဆံးကတၢၢ်အသဒါကတၢၢ်တဂၤန့ၣ် အိၣ် 2 နံၣ်ဒံးလီၤနီၤ. နီၢ်ကီၢ်န့ၣ် လိၣ်ဘၣ်လၢအလံၤလံ ဆိကမိၣ်သးတၢ် 2 နံၣ်န့ၣ်နီၤ, ဘၣ်ဆၣ်နာ်က့တၢ်တမ့ၢ်အလံၤဘၣ်အဖိအီၤနီၤ. အဃိသတးဒီးန့ၣ်နီၤ ယဆိကမိၣ်သးလၢတံၤသကိးသ့ၣ်တဖၣ်သုကသ့ၣ်ညါလီၤ, သုကအဲၣ်ဒိးသ့ၣ်ညါလံနီၤ, မ့ၢ်ကသံၣ်တခါ မ့ၢ်ကသံၣ်မတၤဒုလဲၣ်နီၤ, ဘၣ်သးသ့ၣ်ညါပျးကွၢ်ထံၣ်, ဃိးဘီၣ်ထံတအီၣ်ပျးလံတနီၤ တဲဝဲဒၣ်တၢ်တမီၤထီၣ်ခိၣ်ဘၣ်နီၤ, တဝီညါမၤပျီဝဲလၢအဂၤတမျိုးနီၤ, ခီဖျိလီၤတိၢ်လီၤဆီအဃိသတးဒီး ယအဲၣ်ဒိးဟဲဒုးသ့ၣ်ညါတံၤသကိးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်ဖဲအပူၤကွံာ်နီၤ, ဖါတံၢ်တဂၤ အသးအိၣ်ဝဲဒၣ် 66 နံၣ်အဂ့ၢ်အကျိၤန့ၣ် ဟူထီၣ်သါလီၤဝဲဒၣ်နၤဧၢ တဲဝဲဒၣ်နီၤ. ဟူထီၣ်သါလီၤဝဲဒၣ်ဒ်လဲၣ်န့ၣ် တဲဝဲဒၣ်ဖုပှၢ်ဝဲအံၤန့ၣ် အိၣ်ဒီးအကသံၣ်တခါနီၤ, အကသံၣ်တခါအံၤန့ၣ် တဲဝဲဒၣ်လၢညါန့ၣ် အတၢ်တကျီၢ်န့ၣ် ကဲဝဲဒၣ်ခွံၣ်ယဲၢ်လီၤ, တဲဝဲခွံၣ်ယဲၢ်လၢဟူးတန့ၢ်ဂဲၤတကဲဘၣ်နီၤ, ဘဲတယဲၢ်ကလးလီၤ. ဘၣ်ဆၣ်နာ်က့ တုၤမ့ၢ်လၢအဝဲလဲၤန့ၢ်ဒီးကသံၣ်တခါန့ၣ် တဲဝဲအတၢ်န့ၣ်ကဲထီၣ်က့ၤလၢပယိၤဂဲၤပျုၢ်တဘိနၤဧၢနီၤ, ဂဲၤကလုၢ်ပှၢ်ဝံၤကဲဒီနံၤဒီနၤလီၤ တဲဝဲဒၣ် စးထီၣ်လၢအန့ၢ်ကသံၣ်တခါအံၤနီၤ. အဃိသတးဒီးန့ၣ်နီၤ ကသံၣ်တခါန့ၣ် မ့ၢ်ကသံၣ်ဒ်လဲၣ်န့ၣ်နီၤ ပှၤမၤတၢ်ကစီၣ်သ့ၣ်တဖၣ်သနာ်က့န့ၣ် အဲၣ်ဒိးသ့ၣ်ညါဝဲဒၣ်စ့ၢ်ကီးတဲဝဲဒၣ်နီၤ. တၢ်ပှၤမၤတၢ်ကစီၣ်တၢ်အါတက့ၢ်ပိာ်ခွါနီၤ, တနီၤဒုးကမ့ၢ်အတၢ်ကဘဲတယဲၢ်ဒ်သိးဒီးခွံၣ်ယဲၢ်တၢ်ဃီနီၤ, ကအဲၣ်ဒိးသ့ၣ်ညါဝဲဒၣ်က့ၤလီၤ. မ့ၢ်မ့ၢ်က့ဧါ မ့ၢ်တမ့ၢ်က့ဘၣ် မီကၠီ နမၤတၢ်ခါန့ၣ်နီၤ, ပှၤမၤတၢ်ကစီၣ်လဲၤဝဲဒၣ်လၢဟံၣ်တဖျၢၣ်အနီၣ်ဂံၢ် 38204 နီၤ, အိၣ်ဝဲဒၣ်လၢကရူၢ်ဃိးအဝံသးစူၤ လၢအစိၤလီၤသန့နီၤ, ဃိးကရူၢ်န့ၣ် ကိးဝဲဒၣ်လၢ เมืองเก่า လၢสุโขทัย နီၤ. လဲၤတိၢ်လီၤဝဲသးဒီးဖါတံၢ်တဂၤအံၤန့ၣ် အသးအိၣ်ဝဲဒၣ် 66 နံၣ် အမံၤဝဲဒၣ်လၢ ကၠမ်နၣ် နီၤ. ကၠမ်နၣ်တဂၤအံၤန့ၣ်နီၤ ပှၤမၤတၢ်ကစီၣ်လဲၤတုၤထံၣ်ဘၣ်အီၤန့ၣ် လီၤကမၢကမၣ်က့ၤနၤ, ပှၤ 66 နံၣ်တဂၤအံၤန့ၣ် တဲဝဲဒၣ် မၤသးပ့လ့မူးမူးနီၢ်နီၢ်လီၤ. နီၤ ဒ်သိးလၢယဲဒၣ်အံၤ ပှၤထံၣ်ယၤ ပှၤဆိကမိၣ်သးယလွဲၢ်တဘျုးဆံလံနီၤ. အဃိသတးန့ၣ် လိၣ်လၢတၢ်ကွၢ်ထွဲလိာ်သးတအိၣ်ဘၣ်နီၤ. အဃိသတးဒီးဖုပှၢ်ကံတဂၤန့ၣ် နီၤ ပှၤမၤတၢ်ကစီၣ်တဲဝဲဒၣ်ဖံးဘျ့ညၣ်ဘျ့မၤဟၢကလၤဃီလီၤ. နီၤ ဒီးဖဲလဲၤထံၣ်ဝဲဒၣ်ဆၢကတီၢ်ခါန့ၣ် အဝဲဆီလီၤဝဲဒၣ် ယိၤကိးဝဲဒၣ်လၢ บอระเพ็ด နီၤ, ကီၤလၤဝါကိးဝဲဒၣ်လၢ wormwood နီၤ, wormwood ပှၤကညီန့ၣ်ကိးဝဲဒၣ်လၢလီၤလူးမုၢ်တဲဝဲဒၣ်နီၤ. ထံၣ်ဝဲဒၣ်ဖါတံၢ်တဂၤန့ၣ် ဆီလီၤဝဲဒၣ်လီၤလူးမုၢ်န့ၣ် လၢခြဲဖီခိၣ်န့ၣ်နီၤ. ဝံၤဘျီန့ၣ်ဒီး ကသံၣ်အဂုၤအဂၤသ့ၣ်တဖၣ်န့ၣ် ခဲလၢာ်သၢမျိုးနီၤ. အဝဲဒၣ်ပကိးလိာ်ကွဲဝဲဒၣ်လၢဖါတံၢ်နၢ် နီၤ, နၢ် လူနၢ်, လူနၢ်တဂၤန့ၣ် အဝဲတဲပျးဝဲဒၣ်ဘၣ်ဃးဒီးသးကသံၣ်တခါအံၤန့ၣ်နီၤ, သးသူအီၣ်အီၤလၢသးတၢ်အိၣ်မူပူၤန့ၣ် သးအီၣ်ဝဲဒၣ်ယံာ်အနံၣ် 40 လံနီၤ. အနံၣ် 40 လံ ဘၣ်မနုၤအဃိသတးလဲၣ် ကသံၣ်ကသီတခါအံၤန့ၣ် တဲဝဲဒၣ်နီၤ, သးမုၢ်ဂၢ်ဖါတံၢ် သးသွံၣ်သးမျိုးလၢညါန့ၣ် တဲပျးဂုၤသးနီၤ. ဘၣ်တၢ်တဲပျးဝဲတဆီဘၣ်တဆီ တစိၤဘၣ်တစိၤ ဟဲလီၤတုၤဝဲဒၣ်လၢသးစိၤန့ၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တဲဝဲဒၣ်ကသံၣ်တခါအံၤန့ၣ် နီၤ လၢဆီလီၤဝဲဒၣ်န့ၣ် ပၣ်ဃုာ်ဝဲဒၣ်ဒီးလီၤလူးမုၢ်, လီၤလူးမုၢ်န့ၣ် ဘၣ်တၢ်ကိးဝဲဒၣ်လၢပှၤကညီခဲလၢာ်အကျါနီၤ. လီၤလူးမုၢ်ဘၣ်ဆၣ်ဒီး တဲဝဲဒၣ်လၢအူကွဲၤန့ၣ် အကိးဝဲဒၣ်လၢထိၣ်ဖိခီၣ်ကံၣ်ဒုၣ်, ခီၣ်ကံၣ်ဒုၣ်, ပှၤလၢအူကွဲၤတကပၤန့ၣ် ကိးဝဲဒၣ်ဒ်န့ၣ် တဲဝဲဒၣ်ဒ်န့ၣ်နီၤ. အဝဲဒၣ် အနီၢ်ကီၢ်န့ၣ် လၢပှၤကညီကျိာ်န့ၣ် ယကိးတဘၣ်စ့ၢ်ကီးဘၣ်နီၤ လီၤလူၤမုၢ်န့ၣ် ဘၣ်ဆၣ်နာ်က့ဒီး ယသံကွၢ်ဝဲဒၣ် ယသရၣ် สุเทพ คีรีรักษา နီၤ အဝဲဒၣ်တဲပၠးဝံၤယၤ တဲဝဲဒၣ်တၢ်လၢ บรเพชร န့ၣ် ပှၤကညီကိးဝဲဒၣ်လၢလီၤလူၤမုၢ်န့ၣ်လီၤ တဲဝဲ. အဃိသတးဒီးန့ၣ် တံၤတဂၤအံၤန့ၣ် အဝဲတဲဝဲဒၣ်ကသံၣ်တခါအံၤန့ၣ် ကဘၣ်ပာ်ဝဲဒၣ်ဒီးလီၤလူၤမုၢ်န့ၣ် number one နီၣ်ဂံၢ်တၢ, ခံခါတခါန့ၣ် တဲဝဲဒၣ် ကဘၣ်ပာ်ဃုာ်စ့ၢ်ကီးဝဲဒၣ်ဒီးသၣ်မီၤကျ့ၤ, သၣ်မီၤကျ့ၤလၢအမံသ့ၣ်တဖၣ်မ့ၢ်နီၤ ယကိးဝဲဒၣ် มะขามเปียก သၣ်မီၤကျ့ၤအမံလၢဘၣ်တၢ်ထုးကွံာ်အချံသ့ၣ်တဖၣ်န့ၣ် ခဲလၢာ်ခဲဆ့, တဲဝဲဒၣ်လီၤလူၤမုၢ်အဃ့န့ၣ် နဟဲက့ၤတိဃုာ်ကျဲကျီၢ်တပူၤဃီဒီး အဝဲဒၣ်သၣ်မီၤကျ့ၤန့ၣ် မ့ၢ် mix လိာ်သးနီၤ မ့ၢ်နုာ်ကံၢ်နုာ်လဲလိာ်သးခဲလၢာ်ခဲဆ့န့ၣ် တဲဝဲဒၣ် အဝဲနဘၣ်ကျဲကျီၢ်ဒ်အံၤ တဲဝဲဒၣ်လၢ ในอัตราส่วน บรเพชร สองส่วน มะขามเปียก หนึ่งส่วน နီၤ လီၤလူၤမုၢ်န့ၣ် မ့မ့ၢ်တခံးန့ၣ် နကဘၣ်သူလီၤလူၤမုၢ်န့ၣ်ခံခံး ဝံၤဘျီန့ၣ် နဘၣ်သူဝဲဒၣ် သၣ်မီၤကျ့ၤမံအဆံၣ်န့ၣ် တခံး, ခံခံးဒီးတခံး တဲဝဲဒၣ်ဒ်န့ၣ်, ယိၤတဲဝဲဒၣ် สองส่วนกับหนึ่งส่วน ဝံၤဘျီန့ၣ် တဲဝဲဒၣ်နဘၣ်ထၢနုာ်ဒီး ကနဲကၠီ, ကနဲကၠီတခါအံၤန့ၣ် တဲဝဲဒၣ်ကဘၣ်မ့ၢ်ကနဲကၠီလၢ အဝဲဒၣ်တၢ်ဖီလီၤနီၤ, ခီပညီကနဲမ့ၢ်ဂ့ၤ ကွဲမ့ၢ်ဂ့ၤ ကဘၣ်လဲၤအီၣ်ဝဲဒၣ်တၢ်ဖီ အကၠီသ့ၣ်တဖၣ်န့ၣ် ဟဲက့ၤ အဝဲန့ၣ်န့ၣ် တဲဝဲဒၣ်ဂ့ၤဒိၣ်ဒၣ်တၢ်တက့ၢ်နီၤ. နဘၣ်ကျဲကျီၢ်ဒီးကနဲကၠီ, ကနဲကၠီန့ၣ် တတဲဝဲဒၣ်ဘၣ်ဆံးအါလဲၣ်နီၤ, ကျဲကျီၢ်ဒီးကနဲကၠီ ဝံၤဘျီလၢကတၢၢ်န့ၣ် တဲဝဲဒၣ် နီၤ နဘၣ်ဟံးန့ၢ်စ့ၢ်ကီးဒီးအံသၣ်န့ၣ် သၢတၢၤဒုၣ် สามหยิบมือ ယိၤတဲဝဲဒၣ်, မ့မ့ၢ်အံသၣ်သၢတၢၤဒုၣ်ဒီး ယဆိကမိၣ်သးလၢနမၤ အဝဲဒၣ်တခွးဖိဒုတကဲထီၣ်ဘၣ်နီၤ, သၢတၢၤဒုၣ်န့ၣ် နအီၣ်ဒု နအ့ၣ်လူအ့ၣ်ဖိးလၢၤနီၤ, ယဆိကမိၣ်သးဝဲန့ၣ်နီၤ. အဃိသတးဒီးန့ၣ် တဲဝဲဒၣ်နဘၣ်ကျဲကျီၢ်အီၤဒီးကနဲကၠီ နီၤ, ဝံၤဘျီန့ၣ် ဆွံလီၤဒီးအံသၣ်န့ၣ်သၢတၢၤဒုၣ် ဒီးတၢ်လၢသးပ့ၤနီၣ်အီၤတဂ့ၤ တဲဝဲဒၣ်, ဖဲနဘူးန့ၢ်အံသၣ်တတၢၤဒုၣ်ဘၣ်တတၢၤဒုၣ်အဆၢကတီၢ်ခါန့ၣ် အဝဲတဲဝဲဒၣ်လၢနဘၣ်ကိးကသါစ့ၢ်ကီးနီၤ, အဝဲန့ၣ်မ့ၢ်တၢ်ခူသူၣ်ဖးဒိၣ်တခါလီၤ တဲဝဲ, ဖဲနဟံးန့ၢ်အံသၣ်ဆၢကတီၢ်ခါန့ၣ် ကိးကသါ ဘျီန့ၣ်ဆွံလီၤ, ဝံၤဘျီန့ၣ် တိဘျဲးလီၤတပူၤဃီန့ၣ် ခဲလၢာ်ခဲဆ့နီၤ, တိဘျဲးလီၤတပူၤဃီခဲလၢာ်ခဲဆ့ ဖဲန့ၣ်န့ၣ်ဒီး ပကတဲသ့မးခီဖျိလၢပၢ်ဒီးကနဲကၠီန့ၣ်ဒီး အဝဲကလီၤပှဲၤနီၤ, ပၢ်ဒီး အဝဲဒၣ်သၣ်မီၤကျ့ၤမံန့ၣ်ဒီး အဝဲကလီၤပှဲၤနီၤ, ဝံၤဘျီန့ၣ် တဲဝဲဒၣ် နမၤ ပကတဲဒ်လဲၣ် နလံၤလူၤအီၤကဲထီၣ်ဝဲဒၣ် တဖျၢၣ်တဖျၢၣ်တဖျၢၣ်န့ၣ်နီၤ, ဝံၤဘျီန့ၣ် နဘၣ်လိဃ့ဃာ်အီၤနီၤ, အဝဲန့ၣ် တဲဝဲဒၣ် နအီၣ်ထဲတဂီၤတဖျၢၣ် ဖဲနအီၣ်မ့ၤဝံၤ, တဟါတဖျၢၣ် ဖဲနအီၣ်မ့ၤဝံၤ ထဲန့ၣ်န့ၣ်ဘၣ်လီၤ တဲဝဲနီၤ, တဲဝဲဒၣ်လၢသးအီၣ်န့ၣ် ကသံၣ်တခါအံၤန့ၣ် သးအီၣ်ယံာ်ဝဲဒၣ်အနံၣ် 40 ညါလံနီၤ, ခါခါအံၤန့ၣ် သးဂံၢ်သးဘါဂ့ၤနီၤ, သးကၠီၤတၢ်ဃၢန့ၣ်နီၤ, ဝံၤဘျီန့ၣ် သးဂံၢ်သးဘါဂ့ၤန့ၣ်တကးဒံးဘၣ် တဲဝဲဒၣ် မ့ၢ်လၢလီမံခိၣ်တၢ်ဂ့ၢ်န့ၣ် တလိၣ်တဲလၢၤဘၣ် တဲဝဲဒၣ် ကနးမိၢ်မိၢ်နီၢ်နီၢ်လီၤနီၤ, တဟ့ၣ်အစုနီတနၤဘၣ် တဲဝဲဒၣ်ဒ်န့ၣ်နီၤ, တၢ်တခါန့ၣ် ယဆိကမိၣ်သးပှၤကညီသးနံၣ် 40 ဆူအဖီခိၣ်န့ၣ် အါဒၣ်တၢ်တက့ၢ်လၢခဲခါအံၤ တၢ်ကီတၢ်ခဲဘၣ်အီၤလၢခွံၣ်ယဲၢ်တဟူးထီၣ်လၢၤဘၣ်နီၤ, အသးန့ၣ်ဒုး ပှၤကဲထီၣ်လၢပယိၤလံ, တၢ်မ့ၢ်တၢ်လၢအတၢ်တကုာ်န့ၣ် တကဲထီၣ်ပယိၤဘၣ် ကဲထီၣ်တၢ်ခွံၣ်ယဲၢ်လီၤ, တၢ်တခါန့ၣ်မ့ၢ်တၢ်လၢအလီၤသူၣ်အုးသးအုးဒိၣ်မးလီၤနီၤ, ဝံၤဘျီန့ၣ် တဲဝဲဒၣ်ဒ်အံၤနီၤ, တဲဝဲဒၣ် ပှၤပိာ်ခွါ တဲဝဲဒၣ်သးတၢ်တကုာ်န့ၣ်နီၤ တမၤမဲာ်ဆှးသးနီတဘျီဘၣ် တဲဝဲ, စးထီၣ်မ့ၢ်လၢသးအီၣ်ကသံၣ်တခါအံၤန့ၣ်နီၤ, အခီပညီန့ၣ်ဒုး confirm နၤန့ၣ်ဘူၣ်လီၤတံၢ်လီၤဆဲး တဲဝဲဒၣ်နီၤ, ဒီးအဝဲတဲပၠးဝဲဒၣ်နီၤ, အအံၤတဲဝဲဒၣ်နီၤ, နကွၢ်ပၠးကွၢ် သးဖိအသဒါတဂၤန့ၣ် အနီၢ်ဆံးန့ၣ် အိၣ်ဒၣ်တၢ်ထဲ 2 နံၣ်ဒံးလီၤနီၤ, ဒီးသးမါလၢအလီၢ်ခံကတၢၢ်တဂၤအံၤန့ၣ် သးမါန့ၣ်အိၣ် 46 နံၣ်နီၤ, သးမါအိၣ် 46 နံၣ်ဝံၤဘျီန့ၣ် သးဖိအသဒါတဂၤန့ၣ် အိၣ်ဒၣ်တၢ်ထဲ 2 နံၣ်လီၤ. အနီၢ်ကီၢ်န့ၣ် ပှၤ 46 နံၣ်ဒုး မ့ၢ်တဘၣ်တီၤဘၣ်အဟုးတုာ်ကြီသ့နီၤ, အတၢ်တဂၤကိးညါတၢ်ဟုးတတုာ်ဒံးဘၣ်နီၤ, ဟုးတတုာ်ဒံးဘၣ်ဒီး အတၢ်န့ၣ်ဖိအိၣ်န့ၣ်ညီလၢအသဒါ အိၣ်ဒၣ်တၢ်ထဲ 2 နံၣ်တဂၤဒံးလီၤ. ဒီးအဝဲတဲပၠးဝဲဒၣ်ပူၤကွံာ်န့ၣ် သးမါအိၣ်တ့ၢ်လံအဂၤ 20 လံ တဲဝဲ, တမ့ၢ်လၢတူၢ်တန့ၢ်ကိးဝဲဒၣ်တကဲလၢသးတၢ်ဟူးတၢ်ဂဲၤဆူၣ်ဒုးတမ့ၢ်ဘၣ် တဲဝဲဒၣ်နီၤ, ခီဖျိလၢလီၤမုၢ်လီၤဖးလၢအပူၤကွံာ်ဒီး ကဟဲသးလၢတၢ်ဂ့ၢ်အကလုာ်ကလုာ်မျိုးမျိုးနီၤ, ကဟဲသးလၢကျိၣ်လၢစ့ဧါ, ကဟဲသးလၢတၢ်အ့ၣ်လိာ်ဆိးက့လိာ်ဧါ, ကဟဲသးလၢတၢ်နူၤတပၢၢ်နၢ်တပၢၢ်လိာ်သးဘၣ်သ့ၣ်သ့ၣ်ဧါနီၤ, ဘၣ်ဆၣ်သနာ်က့ တဲဝဲဒၣ် နီၤ သးမါလၢသးလီၤဖးကွံာ်သ့ၣ်တဖၣ်ကိးဒံနီၢ်ဂၤန့ၣ် ပတြၢၤသး number one ကိးဂၤဒဲးလီၤ တဲဝဲဒၣ်. နီၤ ပတြၢၤလီၤဆီဒၣ်တၢ်တၢ်ဂ့ၢ်တခါန့ၣ်လီၤ ပတြၢၤသးထးခိၣ်ဘုးတၢ်ကိးဂၤ နီၤ အဃိသတးဒီးန့ၣ် တဲဝဲတၢ်လီၤတိၢ်တၢ်လီၤဆီတကးဒံးဘၣ် နီၤ ဖါတံၢ်နါတဂၤအံၤန့ၣ် တတဲဝဲဒၣ်ထဲတဂၤဘၣ် နီၤ အသူငယ်ချင်းအိၣ်တဂၤ အိၣ်ဖဲအဟံၣ်ကပၤန့ၣ်လီၤ. တၢ်ရၤတၢ်ညါပှၤန့ၢ်အီၤဒံး ဖါတံၢ်နါန့ၣ် အိၣ်ဝဲဒၣ် 66 နံၣ်လီၤ. အသူငယ်ချင်းတဂၤန့ၣ် အိၣ်ဝဲဒၣ် 71 နံၣ် ဟဲပၢၢ်ထီၣ်ဖဲပှၤမၤတၢ်ကစီၣ်သံကွၢ်သံဒိးတၢ်ဆၢကတီၢ်ခါ အဝဲဟဲ confirm ဝဲဒၣ်တဂၤစ့ၢ်ကီး တဲဝဲဒၣ်လၢကနၤ နီၤ ဖါတံၢ်တဂၤမံၤလၢ လူကၠိ အသးအိၣ် 71 နံၣ်န့ၣ် တဲဝဲသး confirm တဲဝဲဒၣ် နီၤ သးဒ့ခွါလူနါတဂၤအကသံၣ်န့ၣ် မ့ၢ်ကသံၣ်လၢစဲးနီၣ်လီၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်သးဝဲန့ၣ် သးအီၣ်ကသံၣ်တခါစ့ၢ်ကီး နီၤ ခီဖျိလၢသးသးအိၣ် 71 နံၣ်လံ 71 နံၣ်လံန့ၣ် သးဘၣ်လဲၤအိၣ်ကသံၣ်သရၣ်န့ၣ် ထဲဒၣ်တၢ်လၢကသံၣ်သရၣ်သ့ၣ်သး နီၤ အခီပညီန့ၣ်ဒီး ဘၣ်လဲၤမၤကွၢ်အ body ယိၤတဲဝဲဒၣ် ตรวจสุขภาพ မ့ၢ်နီၤ တနံၣ်တဘျီ တနံၣ်ခံဘျီ ကန့ၣ်မ့ၢ်နီၤ သးလဲၤတမ့ၢ်လၢသးဆိက့မံနီၤ သးလဲၤအိၣ်ကသံၣ်သရၣ်တမ့ၢ်ဘၣ် ခီဖျိလၢကသံၣ်သရၣ်သ့ၣ်သးဖးသးအဃိ သးဘၣ်လဲၤန့ၣ်လီၤ. ဒီးဖါတံၢ်ကၠိတဂၤအံၤန့ၣ် လူနါအသူငယ်ချင်း 71 နံၣ်တဂၤအံၤန့ၣ် တဲဝဲဒၣ်လၢသးဝဲသနာ်က့န့ၣ် သးအီၣ်ကသံၣ်တခါအံၤစ့ၢ်ကီးလီၤ ပှၤတဂၤဧၢ, တကဲကိးမုၢ်နံၤဘၣ်နာ်က့န့ၣ် တဲဝဲဒၣ် တၢ်တနံၤညါအံၤမၤလၢဂီၤအိၣ်ဘှံးခဲတဂီၤသးမၤဒီးလီၤ တဲဝဲဒၣ် အခီပညီမၤတနံၤအိၣ်ဘှံးတနံၤ မၤတနံၤအိၣ်ဘှံးတနံၤ ခီဖျိလၢသးန့ၢ်ကသံၣ်ကသီတခါအံၤန့ၣ်လီၤ. တဲဝဲပှၤတဂၤပှၤ 71 နံၣ်နီၢ်ကီၢ်န့ၣ် နကြၢးဘၣ်လၢ နခွံၣ်ယဲၢ်တဘိန့ၣ် တမီၤထီၣ်ခိၣ်လၢၤဘၣ် ကဘၣ်လီၤကစဲးကၢအံၤလီၤ ကန့ၣ်မ့ၢ်နီၤ အတၢ်န့ၣ် န့ၢ်ဝဲဒၣ်တနၤ န့ၢ်ဝဲဒၣ်တနံၤတဝီ ပာ်အိၣ်ဘှံးတဝီ မၤကၤလၢခံတနံၤမၤကၤဝဲဒၣ်တဝီ တဲဝဲဒၣ်ဒ်န့ၣ် အဃိသတးဒီးန့ၣ် အဝဲကသံၣ်တခါအံၤန့ၣ် ကသံၣ်တခါအံၤန့ၣ် လူနါတဲဝဲဒၣ်လၢ သးဝဲန့ၣ် သးတလီၢ်ကီသးတၢ်ကူၣ်ဘၣ်ကူၣ်သ့ဘၣ် အဃိသတးန့ၣ် တဲဝဲဒၣ်မတၤလဲၣ် လၢသုသူၣ်မ့ၢ်အိၣ်သုသးမ့ၢ်အိၣ်န့ၣ် သုက့ၤမၤပၠးကွၢ်ဒ်သိးဒီးသးတဲပၠးသုန့ၣ် လီၤလူၤမုၢ်တခါ ဝံၤဘျီန့ၣ် လီၤလူၤမုၢ်န့ၣ် ကဘၣ်မ့ၢ်ခံပူၤ ဝံၤဘျီန့ၣ် သၣ်မီၤကျ့ၤအမံၤလၢအဆံၣ်န့ၣ်တပူၤ ဝံၤဘျီန့ၣ် ကနဲကၠီ ဝံၤဘျီန့ၣ် အံသၣ်သၢတၢၤဒုၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ်ကသံၣ်ထဲလွံၢ်မျိုးအံၤလီၤ နက့ၤစၢ်ပၠးကွၢ် ဘၣ်ဆၣ်သနာ်က့ တဲဝဲဒၣ်ဖဲနအီၣ်အခါန့ၣ် နကဘၣ်အိၣ်စ့ၢ်ကီးဒီးနတၢ်စူၢ်နတၢ်နာ် တဲဝဲဒၣ်ဒ်န့ၣ် ဘၣ်မတၤဒုးအဃိသတးလဲၣ် တဲဝဲဒၣ်ကသံၣ်ဂ့ၤကသံၣ်ဝါတခါန့ၣ် ပဒိးန့ၢ်ဘၣ်လၢ ပမိၢ်စိၤပၢ်ဃၣ် ပဖံပဖုသိၣ်လိဃာ်ပှၤန့ၣ်လီၤ. အခီပညီဖဲနအီၣ်ဆၢကတီၢ်ခါန့ၣ် နကဘၣ်နာ်လၢနခွံၣ်ယဲၢ်ကဂဲၤဆၢထၢၣ်ဒ်သိးဒီးပယိၤပှၤသံတဘိ ကရၣ်ထီၣ်ခိၣ်ဂဲၤကလံၣ်ပၢ်ကဝ့ၤလဲၤလိာ်ကကန့ၣ်န့ၣ်လီၤ. Okay ဒီးပကနၣ်လၢအဝဲဒၣ်ဖါတံၢ်နါတဂၤတဲပၠးဂ့ၤပှၤကသံၣ်ကသီတခါအဂ့ၢ်ကျိၤဝံၤလံ ကသံၣ်သရၣ်သနာ်က့ဟဲတဲဝဲဒၣ်စ့ၢ်ကီးနၤဧၢ တဲဝဲဒၣ်ဒ်လဲၣ် ကသံၣ်သရၣ်ယဖးကွၢ်လံ ကသံၣ်သရၣ်ဟဲတဲတၢ်န့ၣ် လီၤဂာ်လၢကသံၣ်သရၣ်ကဲမုၣ်ကီၤလံၢ်ဂီၢ် မၤသးဒ်သိးဖျဲးတၢ်ကဲးကဲး ကသံၣ်သရၣ်တဲဝဲဒၣ်ဒ်အံၤ ကသံၣ်လွံၢ်မျိုးလၢလူနါတဲဖျါဝဲဒၣ်န့ၣ် တၢ်လၢလီၤလူၤမုၢ်န့ၣ် အတၢ်ဂ့ၤတၢ်ဝါန့ၣ်အိၣ်ဒၣ်တၢ်ထဲလၢနအီၣ်တၢ်ကိညၣ် ဝံသးစူၤတၢ်ညၣ်ဂၢၢ်သ့ၣ်တဖၣ်န့ၣ် လီၤစှၤတၢ်လီၤ. မ့မ့ၢ်လၢအဝဲဒၣ် သၣ်မီၤကျ့ၤဆံၣ်န့ၣ် တဲဝဲဒၣ်မၤစၢၤနၤလၢနဟုးဖၢလီၤပှဲၤ မ့မ့ၢ်လၢအဝဲဒၣ် လၢကနဲကၠီဃီန့ၣ်ဒီး ပကတဲဒ်လဲၣ် ဟ့ၣ်နၤတၢ်ဂံၢ်တၢ်ဘါ မ့မ့ၢ်လၢအံသၣ်တခါန့ၣ် တဲဝဲဒၣ်လၢ ပကတဲတ့ၢ်မးလၢဘၣ်တၢ်ဖၢဝဲဒၣ်လၢကသူဟီၣ်ဘီၣ်ပူၤ ဒ်န့ၣ်တၢ်လီၤ. အဃိသတးန့ၣ် ကသံၣ်သရၣ်ဟ့ၣ်ကူၣ်ဝဲတဲဝဲဒၣ် နမ့ၢ်အီၣ်ဒ်သိးဒီး လူနါအဟ့ၣ်ဝဲဒၣ်ကသံၣ်တခါအံၤန့ၣ် နတဘၣ်အီၣ်အါန့ၢ်တနံၤယဲၢ်ဖျၢၣ်ဘၣ်. တၢ်ဃိသတးဒီးလူနါန့ၣ်အီၣ်ဝဲဒၣ်တနံၤန့ၣ်ခံဖျၢၣ်လီၤ. ဂီၤတဖျၢၣ် ဟါတဖျၢၣ်ထဲန့ၣ်လီၤ. ဘၣ်မတၤဒုးဃိသတးလဲၣ် ကသံၣ်သရၣ်တဲဝဲဒၣ်နအီၣ်အါပရၤဧၢ နကလ့လွဲၤသ့ တဲဝဲဒၣ် ဘၣ်မတၤလဲၣ်တၢ် အဝဲတခါဒီးခးဒိၣ်ဒိၣ် အဝဲတခါဒီး အဟီဒိၣ်ဒိၣ် ကကန့ၣ်မ့ၢ်နီၤ. မ့မ့ၢ်ဝံၤဘျီန့ၣ်ဒီး ကသံၣ်သရၣ်တဲဝဲဒၣ် မ့မ့ၢ်လၢနခွံၣ်ယဲၢ်ကကဲထီၣ်ကဒါက့ၤလၢပယိၤတခါန့ၣ်ဒုး ကသံၣ်သရၣ်တဲဝဲဒၣ်လၢကသံၣ်လွံၢ်မျိုးအံၤန့ၣ် လၢလူနါပာ်ဖျါထီၣ်ဝဲဒၣ်န့ၣ်ဒုး အတၢ်ဘၣ်ထွဲဘၣ်ဃးလိာ်သးတအိၣ်ဘၣ် တဲဝဲဒၣ်လၢကမၤမူထီၣ်က့ၤဝဲဒၣ်နပယိၤပှၢ်သံတဘိန့ၣ် တၢ်ဘၣ်ထွဲဘၣ်ဃးလိာ်သးတအိၣ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်တမံၤဂ့ၤတလါဂ့ၤ နဘၣ်အီၣ်အီၤလၢတၢ်ပလီၢ်တၢ်ပဒီတက့ၢ်. နအီၣ်မ့ၢ်အါတလၢ ကကဲထီၣ်ကလ့တၢ်ဆါ ကမၤဘၣ်ဒိနသူၣ်န့ၣ်လီၤ. အဝဲန့ၣ်ကသံၣ်သရၣ်တဲက့ၤဝဲဒၣ်လၢတၢ်လီၢ်ခံ အဃိသတးဒီးန့ၣ် ယဆိကမိၣ်သးလၢနမ့ၢ်အီၣ်ကဲကသံၣ် အဝဲဒၣ်ကကဲကသံၣ်န့ၣ်လီၤ. အဃိသတးဒီး သမူသကိးဒီပုၢ်ဒီဝဲၢ်သ့ၣ်တဖၣ်နီၤ သုဝါသနၢ်မ့ၢ်အိၣ်လၢ သုဟးဃုပၠးကွၢ် ဒီးမ့ၢ်ယတဲလီၤယါဘၣ်ခဲကီး order လီၤကဒီး အဝဲဒၣ်လီၤလူၤမုၢ်မၤယါန့ၣ်တဂ့ၤအီၤ ယတဲလီၤလၢညါညါဖီသိ ပှၤ order ညါဖီသိ, ယတဲလီၤဖီထိၣ်သလ့ဖး ပှၤ order လီၤဒီးဖီထိၣ်သလ့ဖး, ယတဲလီၤဒီးဃိးသၣ်ထံ ပှၤဟးဃုပှ့ၤအီၣ်လဲၤလူၤဃိးသၣ်ထံတဝီညါမၤကလီၤလူၤမုၢ်ဒီး မၢယၤတဂ့ၤအီၤ ပှၤတဂၤဧၢ, ယဟးဃုန့ၢ်သုတဘၣ်ဘၣ် ယတဲလိၤလိၤလီၤ. ဘၣ်ဆၣ်နာ်က့ဒီးန့ၣ်ဒီး တၢ်ဂီၤန့ၣ် ယကပျးသုနီၤ လၢတၢ်ဂီၤမူအခိၣ်တီလံနီၤ ယကဆူလီၤပျးဒီးတၢ်ဂီၤ ဒ်သိးဒီးသုကထံၣ်ဘၣ်အဂီၢ်. အဝဲအံၤန့ၣ် မ့ၢ်ဝဲဒၣ် လူနၢ်တဂၤဒီး လူကၠိ အဒီသငယ်က့ခံဂၤ ဟဲ confirm ဝဲဒၣ် သးကသံၣ်တခါအံၤန့ၣ် ခွံၣ်ယဲၢ်ကဲထီၣ်က့ၤဝဲဒၣ်လၢပယိၤပှၢ်သံလၢဟူးဂဲၤဆူၣ်တဘိန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တဟါညါအံၤန့ၣ်လီၤ. တၢ်ဘျုးလီၤ.